ဆၢလုၢ်ကစၢ်ယွၤလၢပဖဲန့ၣ်ဒီး မ့ၢ်သီတနွံလၢမုၢ်ကဘၣ်နီၤ, ဒီး ပကၢကပျၢ်လီၤဒီး ပတၢ်အိၣ်ဖျဲၣ်သဝီဒီး ပှၤတဲဝဲလၢပဘၣ်ပျၢ်တၢ် ပမ့ၢ်တပျၢ်ဘၣ်န့ၣ် ပ credit တအိၣ်ဘၣ်. အဃိန့ၣ်ဒီး ယပျၢ်လီၤ ယဟးဂဲၤဘူးတသ့လၢၤ လၢတၢ်ဒိတၢ်တဂဲၤနီတဘျီလၢၤနီၤ, ပှၤမ့ၢ်လဲၤဂဲၤလၢဒိထံးစံးလီၤခီၣ်ဒုးဟး, မ့ၢ်ပသ့တၢ်မုၢ်ဆ့ၣ်ဒီးဟး, လၢက့ဖံးဆဲးဖံးဆဲးနီၤ. တနံၤညါန့ၣ် ပကမၤလိသကိးတၢ်ဂ့ၢ်တခါန့ၣ် ဘၣ်ဆၣ်ဒီးပထံၣ်လဲၤဒုးလၢတၢ် ကစၢ်ယွၤကလုၢ်ကထါဘၣ်န့ၣ် ပှၤသရၣ် သရၣ်ထံချံန့ၣ် အဝဲမ့ၢ် ဃ့ဘါထုကဖၣ်လၢပှဲၤန့ၣ် ဃ့ညါသုလၢ တၢ်တခါန့ၣ်မ့ၢ်သုပာ်သူၣ်ပာ်သးပသ့ၣ်ညါဘၣ်န့ၣ်, ပဝဲဘျၢထံခရံာ်ဖိအကျါ တၢ်စူၢ်တၢ်နာ်တခါန့ၣ် အဝဲန့ၣ် စံးတၢ်န့ၣ် အဝဲန့ၣ်ကကဲဝဲတၢ်ခိၣ်သ့ၣ်လၢကဆှၢထီၣ် တၢ်ကစီၣ်ဆူကစၢ်ယွၤအအိၣ်, ပဝဲလီၤန့ၣ် ပဘၣ်ပာ်သးတဖျၢၣ်ဃီဒီး ဒ်သိး ပှၤမၤဝဲဒၣ် ပှၤဘါထုကဖၣ် ပှၤစံးတယါသ့ၣ် ဒ်သိး ပမ့ၢ်ထံၣ်အီၤတၢ်ဂီၤမူမ့ၢ်အဟဲတဂၤလီၤခီၣ်န့ၣ်, အဝဲန့ၣ်ဃ့ညါသုတၢ်ဂ့ၢ်ဝဲန့ၣ်မ့ၢ် ပဝဲပှၤခရံာ်ဖိနီၤ ဘျၢထံခရံာ်ဖိတၢ်စူၢ်တၢ်နာ်အကျါ တၢ်စူၢ်တၢ်နာ်ခိၣ်သ့ၣ်တမံၤနီၤ. အဃိန့ၣ်ဒီး စံးတၢ်န့ၣ် ဘျီခီၣ်န့ၣ် ပတဲလၢ ပတဲယၤလဲၣ်, ပမ့ၢ်ဘါယွၤဒီး ပသုတသီၣ်တဂ့ၤစံးတၢ်န့ၣ် ပှၤတနီၤန့ၣ် ဒ်သိးကရူၢ်ကရၢဂၤန့ၣ် အဝဲဘါတၢ်သီၣ်လၢနကပာ်ယၤလဲၣ် ဖံဖၠါဖံဖၠါဝဲမ့ၢ်ဧါ. အဝဲန့ၣ်ဘျီခီၣ်န့ၣ် တၢ်သးစၢၢ်ဆၢတအိၣ်ဘၣ်နီၤ. တမ့ၢ်လၢပထံၣ်ကမၣ်ဝဲသ့ၣ်ဘၣ် ဘၣ်ဆၣ်ဒီးပတတဲယၤလဲၣ် ပဘျၢထံခရံာ်ဖိအကျါ တၢ်စူၢ်တၢ်နာ်ခိၣ်သ့ၣ်တမံၤအဃိန့ၣ်ဒီး ပဒိၣ်ထီၣ်ဒီးပမၤညီနုၢ်အီၤဒ်န့ၣ်အဃိန့ၣ်ဒီး မ့ၢ်တၢ်ဂၤ တၢ်လၢပကြၢးပာ်သူၣ်ပာ်သးဒ်သိးပသရၣ် တဲဝဲအသိးန့ၣ်လီၤ. ဒီးတနံၤညါအံၤန့ၣ် ဒ်သိးပဖိမုၣ်ဖးဘၣ်လံာ်စီဆှံမုၢ်ကီးနီၤ ပကွၢ်ဖဲ screen နီၤ ဃုယွၤလၢပထံၣ်န့ၢ်ဘၣ်အီၤအဖၢမုၢ်န့ၣ်တက့ၢ်. ကိၣ်ထီၣ်လၢအအိၣ်ဘူးအဖၢမုၢ်န့ၣ်တက့ၢ်. ကိးလီၤဝဲန့ၣ် Seek the Lord when you can still be found, call him when he is yet near. ဖဲန့ၣ် CEB န့ၣ် ယဟံးန့ၢ်ဝဲဒၣ် ပတဲယၤလဲၣ် ကလီၤဝါန့ၣ် အဝဲ အလံာ်လၢအကွဲးကျိးထံကဲန့ၣ် အိၣ်ဝဲမံမံနီၤ, ဒီးယဟံးဝဲဒၣ်လၢကလီၤဝါ အတၢ်ကျိးထံလၢအကိးဝဲ CEB Common ဒီး English Bible နီၤ, အဝဲန့ၣ် အဃိန့ၣ်ဒီး ဖဲန့ၣ်န့ၣ် ယအဲၣ်ဒိးတဲန့ၣ် ပထံၣ်တၢ်သ့န့ၣ် ခီဖျိကစၢ်ယွၤလီၤ. အဃိန့ၣ်ဒီး ဒ်ပထံၣ်တၢ်အသိးန့ၣ် တၢ်ရ့ဒိၣ်န့ၣ် ပဘၣ်ဃုကစၢ်ယွၤလၢ ပကထံၣ်န့ၢ်အီၤ ဖဲပထံၣ်န့ၢ်အီၤသ့ဖၢမုၢ်လီၤ. ဒီးတၢ်ဂ့ၢ်တနံၤညါန့ၣ် ပကမၤလိသကိးဝဲဒၣ် ယပာ်လီၤတၢ်ဂ့ၢ်လၢ ဃုယွၤလၢနသးဒီဖျၢၣ်ညါ Seek God all your heart, especially သးစၢ်သ့ၣ်တဖၣ်နီၤ သုကြၢးပာ်သူၣ်ပာ်သး, လီၢ်ခံန့ၣ် သုမ့ၢ်သ့ၣ်ညါသုထံၣ်တၢ်ကစီၣ်န့ၣ် ဟဲဝံလံာ်စီဆှံကိးဂၤဒဲး, ယအဲၣ်ဒိးမၢသုဖးဒီးလံာ်စီဆှံသ့ၣ်တဖၣ်နီၤ. အဃိန့ၣ်ဒီးတနံၤညါန့ၣ် တမၤအါဘၣ် ယကမၤဒၣ် တၢ်ဂ့ၢ်ဖဲ 2 မိၤၡ့ ထၢ 13, 18 တုၤလၢ 23 နီၤ. ဒီးယကဖးနီၤ, ပှၤလၢလံာ်စီဆှံအိၣ်ကွၢ်ဖဲန့ၣ် မ့ၢ်ဖးဒီးကွၢ်လီၤလံာ်စီဆှံနီၤ. ဖဲန့ၣ် စံးဝဲဒၣ် ဒုးထံၣ်ဘၣ်လၢ်ယၤလၢနလၤကပီၤတက့ၢ်. 19 န့ၣ်, ဒီးစံးဝဲဒၣ်, ယကဒုးလဲၤပူၤကွံာ်ယတၢ်ဂ့ၢ်ခဲလၢာ်လၢနမဲာ်ညါ, ဒီးယကကိးထီၣ်ယွၤအမံၤလၢနမဲာ်ညါ, ဒီးပှၤလၢယကဟ့ၣ်အီၤလၢတၢ်ဘျုးတၢ်ဖှိၣ်န့ၣ် ယကဟ့ၣ်အီၤလၢတၢ်ဘျုးတၢ်ဖှိၣ်လီၤ. ဒီးပှၤလၢယကသးကညီၤအီၤန့ၣ် ယကသးကညီၤအီၤလီၤ. ဒီးစံးဝဲဒၣ်, နထံၣ်ဘၣ်ယမဲာ်တကဲဘၣ်, အဂ့ၢ်ဒ်အံၤ, ပှၤကညီလၢအထံၣ်ဘၣ်ယမဲာ်န့ၣ် တမူဘၣ်ဝဲဘၣ်. 21, ဒီးယွၤစံးဝဲဒၣ်, ကွၢ်ကွၢ်, အလီၢ်တပူၤအိၣ်ဒီးယၤ, ဒီးနဆၢထၢၣ်လၢလၢၢ်တဖျၢၣ်အဖီခိၣ်လီၤ. ဒီးတၢ်မၤအသးလၢ ယလၤကပီၤလဲၤပူၤကွံာ်အဖၢမုၢ်ဒီး, ယကပာ်နၤလၢလၢၢ်အအိၣ်ပူၤ, ဒီးယကကျၢၢ်ဘၢနၤလၢယစုတုၤလၢယလဲၤပူၤကွံာ်လီၤ. ဒီးယကဟံးထီၣ်ယစု, ဒီးနကထံၣ်ဘၣ်ယချၢဃံလီၤ. မ့မ့ၢ်ယမဲာ်န့ၣ် တဘၣ်အိၣ်ဖျါဘၣ်. သးစၢ်အကျါ ပှၤလၢအဖးကလီၤဝါနီၤ, သ့ၣ်အိၣ်မးလဲၣ်. သုဖးဘၣ် သုတဲကလီၤဝါဘျ့ သုဖးဘၣ်ထံ, ဖးကိးဂၤဒဲး. ဆၢလီၤတဂၤ ဆၢလီၤတဂၤ ဟဲထီၣ်ဖး, ဟ့ၣ်လီၤမဲာ်ဖးဝဲပှၤကနၣ်, အလိၣ်ဒီးမ့ၢ်မၤနီၤလီၤယသးလၢ Moses said, "Please show me your glorious presence." 19. The Lord said, "I will make all my goodness pass in front of you, and I will proclaim before you the name the Lord will be kind to whoever I wish to be kind, and I will have compassion to whomever I wish to be compassionate." But the Lord said, "You can see my face because no one can see me and live." ဟ့ၣ်လီၤဆံး, ဆံးနါတယၢ်ဖး, 21. The Lord said, "Here is a place near me, where you will stand beside the rock. 22. As my glorious presence passes by, I'll set you in a gap in the rock, and I'll cover you with my hand until I pass by. 23. Then I'll take away my hand, and you will see my back, but my face won't be visible." အဝဲန့ၣ်တနံၤညါအံၤ ပကမၤလိသကိးတၢ်ဂ့ၢ်, ဒီးယဃုထၢတၢ်ဖဲ 18 တုၤဖဲ 23 လီၤနီၤ, ဒီး စံးတၢ်န့ၣ် လံာ်စီဆှံအဆၢဝဲန့ၣ် ပမ့ၢ်ဖးလၢအတၢတုၤလီၤလၢအကတၢၢ်န့ၣ် တၢ်မၤအသးလၢပှၤအံၣ်စရ့လးဖိဒီး ပှၤ စီၤမိၤၡ့နီၤ, စီၤမိၤၡ့မ့ၢ်ခိၣ်နၢ်တဂၤလၢအဆှၢပှၤအံၣ်စရ့လးဖိဆၢကတီၢ်ဖဲန့ၣ်နီၤ, ဒီးတၢ်မၤအသးလၢ ကစၢ်ယွၤမ့ၢ်ကိးထီၣ်န့ၣ် စီၤမိၤၡ့ပာ်လၢလၢမဲာ်ညါဒီးပာ်လၢဘူၣ်ထီၣ်ဘါထီၣ် ဖဲန့ၣ်ဒီး ပှၤအံၣ်စရ့လးဖိသ့ၣ်တဖၣ်န့ၣ် ပိာ်ထီၣ်ဒီးစီၤမိၤၡ့ခံနီၤ, ဒီးတၢ်လီၤဆီလၢအမၤသးဒီးယၤလၢလံာ်တဆၢယဖးန့ၣ် ပှၤအံၣ်စရ့လးဖိတဖၣ်န့ၣ် ဃုယွၤဒ်အမ့ၢ်လုၢ်လၢ်, ဃုယွၤဒ်အမ့ၢ်ထူသနူ, တမ့ၢ်ဃုယွၤလၢအသူၣ်ကံၢ်အသးလၢပူၤဘၣ်. ဘၣ်ဆၣ်ဒီး ပမ့ၢ်ဖးတဆီဆီန့ၣ် တဘျီတခီၣ်လၢတၢ်မၤအသးဒီးစီၤမိၤၡ့ဒီး အံၣ်စရ့လးအဘၢၣ်စၢၤန့ၣ်, စီၤမိၤၡ့န့ၣ်, အံၣ်စရ့လးန့ၣ် ထံၣ်ဝဲလၢ စီၤမိၤၡ့ဘါယွၤမ့ၢ်ဝံၤနီၤ, ဘူၣ်ထီၣ်ဘါထီၣ်ကတိၤတၢ်ဒီးကစၢ်ယွၤမ့ၢ်ဝံၤန့ၣ် အဝဲသ့ၣ်က့ၤနုာ်တၢ်လၢအဒဲပူၤလၢတၢ်သူၣ်ထီၣ်အလီၢ်သ့ၣ်တဖၣ်လီၤ. ဘၣ်ဆၣ်ဒီး အါဘျီန့ၣ် စီၤမိၤၡ့န့ၣ် အဝဲတက့ၤဘၣ်, အိၣ်တ့ၢ် ဒီးကတိၤတၢ်ဒီးကစၢ်ယွၤနီၤ. ဒီးဖဲယဃုထၢ 18, 23 န့ၣ် တၢ်မၤအသးဘျီန့ၣ် စီၤမိၤၡ့န့ၣ် ဃုယွၤတုၤဒၣ်လဲာ်အဲၣ်ဒိးထံၣ်ကစၢ်ယွၤအမဲာ်, ဃုယွၤတုၤဒၣ်လဲာ်လၢအဲၣ်ဒိးထံၣ်ကစၢ်ယွၤအမဲာ်အဃိန့ၣ်ဒီး, ဘၣ်ဆၣ်ဒီး ကစၢ်ယွၤတဲအီၤလၢနထံၣ်ယၤတသ့ဘၣ်, ပှၤလၢအထံၣ်ယၤသ့ၣ်တဖၣ်န့ၣ် တမူဘၣ်. ခီဖျိသံလီၤ ပှၤလၢအထံၣ်ကစၢ်ယွၤန့ၣ်သံလီၤနီၤ. အဃိဒီး လၢပတၢ်ဃုယွၤအဖီခိၣ်န့ၣ် ပဟဲစုသရိာ် ပဟဲဘူၣ်ထီၣ်ဘါထီၣ်ယွၤ, သုတမ့ၢ်လုၢ်လၢ်တဂ့ၤ, သုတမ့ၢ်ထူသနူလၢပမိၢ်ပၢ်မၤစၢၤပှၤတဂ့ၤ, ဆိကမိၣ်ဒီး ပကမ့ၢ်ပှၤလၢအဃုယွၤလၢအသးဒီဖျၢၣ်ညါနီၤ. ပထံၣ်ယွၤမဲာ်မ့ၢ်တသ့ဘၣ်န့ၣ် ကစၢ်ခရံာ်စံးဝဲဒၣ်, သးစီဆှံကစၢ်န့ၣ် ကမ့ၢ်ပှၤလၢ ကစၢ်ယွၤပာ်လီၤန့ၢ်ပှၤဒီးကမၤစၢၤပှၤလီၤ. တလိၣ်လၢပထံၣ်ကစၢ်ယွၤမဲာ်ဘၣ် ဆၢကတီၢ်ခဲအံၤနီၤ, လိၣ်ဒၣ်လီၤလၢ ပကအိးထီၣ်ပသးဒီး တူၢ်လိာ်သးစီဆှံလၢ ကမၤစၢၤပှၤ လၢပကထံၣ်န့ၢ်ကစၢ်ယွၤ အတၢ်အဲၣ်သ့ၣ်တဖၣ် အတၢ်သးကညီၤသ့ၣ်တဖၣ်, အဝဲန့ၣ်မ့ၢ်တၢ်လၢယအဲၣ်ဒိးတဲလၢတနံၤညါအံၤလီၤ. အဃိန့ၣ်ဒီး ကတိၤဒိအဆၢဒိၣ် 8 အဆၢဖိ 17 န့ၣ်, ယအဲၣ်ပှၤလၢအအဲၣ်ယၤ, ဒီးပှၤလၢအဃုယၤဂီၤဂီၤကထံၣ်န့ၢ်ယၤလီၤ. I love those who love me, those who seek me will find me နီၤ, ဖဲန့ၣ် Proverbs 8:17 နီၤ. အဃိန့ၣ်န့ၣ် ကစၢ်ယွၤန့ၣ် အဲၣ်ပှၤလၢအဃုအီၤလၢအသူၣ်ကံၢ်သးလဲ, ဃုအီၤလၢ သးဒီဖျၢၣ်ညါန့ၣ်လီၤ. အဃိန့ၣ်ဒီး ဖဲယံးရမံယၤအဆၢဒိၣ် 29 အဆၢဖိ 13 န့ၣ်, ဒီးသုကဃုယၤ, ဒီးတုၤသုဃုယၤလၢသုသးဒီဖျၢၣ်ညါဒီး သုကထံၣ်န့ၢ်ယၤလီၤ. When you search for me, yet search for me with all your heart, you will find me နီၤ. အဃိန့ၣ်မ့ၢ်တၢ်လၢ တနံၤညါအံၤ ယအဲၣ်ဒိးနီၤလီၤသုဘၣ်ဃးဒီးစီၤမိၤၡ့ဒီးအံၣ်စရ့လးအဘၢၣ်စၢၤ, ဒ်န့ၣ်အသိးတဘျီဃီ ပဝဲဒီးနၤယၤသ့ၣ်တဖၣ် လၢပတၢ်ဃုယွၤ, မ့ၢ်ပဃုယွၤဒ်လဲၣ်ဒ်လဲၣ်န့ၣ် က့ၤဆိကမိၣ်ဒီးပာ်သူၣ်ပာ်သး မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါတဆံးက့ၤလၢ မ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုး.